ကဲ ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ နၤလၢဂ့ၤကိးဂၤဒဲး, ခဲန့ၣ် ကတဲကဒါဒီးဘၣ်ဃးလၢကသံၣ်ကလံၤအသီတခါကဒီး, အဝဲအံၤန့ၣ် ကသံၣ်ကလံၤလီၤပြါ, ကသံၣ်အ့ၣ်နီလံာ်ကွဲးဆ့ယ့ၣ်လီၤနီၤ. နကဘၣ်မၤန့ၢ်မတၤဒ်လဲၣ်ဟီဒ်န့ၣ်, တၢတခါန့ၣ် မ့ၢ်နမၤန့ၢ်ပျဲၢ်ခိၣ်တံၢ်ယဲၢ်ရွဲၣ်, ခံခါတခါဒ်န့ၣ် စ့ပလဲအဃံတရွဲၣ်, သၢခါတခါန့ၣ် ပယိၤပျး, ပယီၤကိးဝဲဒၣ်, ပယီၤကိးဝဲပယိၤပျးမးနီၤ, ခံကဘျံး, လွံၢ်ခါတခါန့ၣ် မဲာ်သီၣ်နီၤ, ကသံၣ်ကလံၤအစီထံန့ၣ်မး, တဘးဒၣ်ဝဲ, ယဲၢ်ခါတခါန့ၣ် အံသၣ်ဃိသၢဘး, ဃုခါတခါန့ၣ် နါပီၢ်စီၤ အဝဲသ့ၣ်ခါဘ့ၣ် 25 ဘး, အဝဲနွံခါတခါန့ၣ် တဲာ်ဖးဒံၣ်အဂ့ၢ်န့ၣ် 25 ဘး, ဃိးခါတခါန့ၣ် ထီတညဲးယဲၢ်ရွဲၣ်, ဘၣ်မၤဝဲဒ်လဲၣ်န့ၣ် မၤန့ၢ်ပျဲၢ်ခိၣ်တံၢ်ယဲၢ်ရွဲၣ်, စ့ပလဲအဃံတရွဲၣ်, အဝဲ မၤန့ၢ်ဒ်သိးဖဲမုၢ်ကိၣ်တၢ်ဖီခိၣ်န့ၣ်န့ၣ် အဝဲပယိၤပျးန့ၣ် ခံကဘျံး, မဲာ်သီၣ်, အဝဲကသံၣ်ကလံၤအစီထံန့ၣ်တဘး, လီၤန့ၣ် နါပီၢ်စီၤအဘ့ၣ်နီၤ, ပှၤကိးလၢသ့ၣ်ခါဘ့ၣ်န့ၣ် 25 ဘး, လီၤန့ၣ် တဲာ်ဖးဒံၣ်န့ၣ် 25 ဘး, ဝံၤလီၤချီလၢထံ, ထံန့ၣ် နမ့ၢ်မၤလၢပလီန့ၣ် ချီအပလီ 30 န့ၣ် ဃ့ၢ်အီၤတုၤလၢထံလီၤသံးအိၣ်တ့ၢ်ဂၤပလီ 10 လီၤ, ခီပညီသၢပူတပူမးနီၤ. မ့မ့ၢ်ထံန့ၣ် နမ့ၢ်ဘျၢၣ်ထံဘျၢၣ်အီၤဒီး အဘျၢၣ် 30 န့ၣ် ချီတုၤလၢအိၣ်တ့ၢ်ဂၤဘျၢၣ် 10 လီၤ. မ့ၢ်ဝံၤလီၤန့ၣ် နချီမ့ၢ်အိၣ်တ့ၢ်ကထဲ အဝဲ နမ့ၢ်မၤလၢထံလၢပလီန့ၣ်မး, နမ့ၢ်မၤထံပလီအပလီ 30 န့ၣ်, နချီချီနဃ့ၢ်ဃ့ၢ်တုၤလၢမ့ၢ်အိၣ်တ့ၢ်ဂၤပလီ 10 လီၤဘျီန့ၣ် ကၠိၣ်လီၤကွံာ်, ဘျီန့ၣ်ပှဲၤန့ၢ်အီၤ, ဟံးန့ၢ်ထဲအထံ 20 ဝံၤလီၤန့ၣ် ထၢနုာ်လီၤထီတညဲးယဲၢ်ရွဲၣ် ဒီးအံသၣ်ဃိန့ၣ်သၢဘး, ဝံၤလီၤန့ၣ် ဃ့ၢ်ကဒီးကဒီး, ဃ့ၢ်ကဒီး, ဃ့ၢ်အီၤတုၤလၢထီတညဲးဒီးအံသၣ်အဃိန့ၣ် ကျဲၣ်ကျီလိာ်အသးဒီး ထံဘၣ်လိၣ်ဂ့ၤဂ့ၤန့ၣ်, ဝံၤဘျီဆိၣ်လီၤကွံာ်အီၤ, ပာ်ခူၣ်လီၤဝံၤလီၤဒီး အဝဲဖၢနုာ်ပာ်ဃာ်က့ၤအီၤလၢပလီပူၤ လၢတၢ်ဒၢလၢအဂ့ၤဂ့ၤ တမံၤမံၤအပူၤမးနီၤ လၢအလိၤကလ့ၤန့ၣ် ပာ်ဃာ်ဂ့ၤဂ့ၤ, နဘၣ်သူအီၤဒ်လဲၣ်န့ၣ် လၢပှၤသးပှၢ်အဂီၢ်န့ၣ် အီတဘျီလၢ်ဖးထံတခွး, အီတဘျီလၢ်ဖးထံတခွး, အီတနံၤအီၤဒ်ခံဘျီဂီၤတဘျီဟးတဘျီ, အီကိးမုၢ်နံၤန့ၣ် တုၤလၢနတၢ်ဆါဘျါန့ၣ် ဘၣ်လိၣ်တၢ်ဆူးတၢ်ဆါမနုၤအီၤဒ်န့ၣ်, ကသံၣ်အဝဲအံၤဘၣ်လိၣ်ပှၤလၢအကမီၤလီၤ, ပှၤလၢအသးနါပှၢ်ဆါ, ပှၤလၢအတၢ်အိၣ်လၢအအိၣ်ပူၤမးနီၤ, အလိၤဃဲယီၢ်ဃဲ, ပှၤသ့ၣ်တဖၣ်န့ၣ်အဂီၢ်န့ၣ်ဘၣ်လိၣ်နီၤတဲဝဲ, ဖဲနအီကသံၣ်အဝဲအံၤထီဘိအဆၢကတီၢ်န့ၣ် နကအ့ၣ်နီခဲအံၤခဲအံၤဒီး နလိၤကဖှံယီၢ်ကဖှံ, ဒီးနအိၣ်ကမုာ်ထီၣ်က့ၤဝဲလီၤတဲဝဲနီၤ. အဃိန့ၣ် ဘၣ်ဃးလၢကသံၣ်ခါအီၤဒီးအလၢ အဝဲကတၢၢ်ဖဲလီၤနီၤ, ကသံၣ်ကလံၤလီၤပြါနီၤတဲဝဲ, ကသံၣ်အ့ၣ်နီဒီးနီၤ, နမ့ၢ်အီန့ၣ် နအ့ၣ်နီဆူၣ်မးတဲဝဲ, နမ့ၢ်အ့ၣ်နီဆူၣ်ဆူၣ်ဒီး အဝဲနအိၣ်မူယံာ်လီၤတဲဝဲ. ကသံၣ်ဝဲဟီဒီး ပယီၤကိးဝဲလံာ်ကွဲစ့မးနီၤ. နမ့ၢ်မၤန့ၢ် ဘၣ်ဃးလၢကသံၣ်ဘ့ဒီယၤဟီဒီး ကသံၣ်ဒ်အံၤတကလုာ်န့ၣ် န ဟးဃုန့ၢ်တၢ်ထူၣ်တၢ်ဘိ တၢ်တံၢ်တၢ်ဘိ တၢ်လၢအလိၣ်တဖၣ်န့ၣ် မ့ၢ်ပှဲၤဘျီ နမၤဃၣ်အီၤဘျီဒီး နတၢ်ဆါမ့ၢ်အိၣ်နာ်က့ဘၣ် နက့ၤသိအီၤလၢလီၢ်ခံသ့လီၤမးနီၤ. နပာ်ဃာ်အီၤလၢကလံၤလိၣ်မူနီၢ်နီၢ်လီၤ နက့ၤသိအီၤလၢလီၢ်ခံလီၢ်ခံသ့လီၤ. အဃိန့ၣ် အခဲဟီဒုးဘၣ်ဃးလၢကသံၣ်ကလံၤလီၤပြါ အဝဲဟီဒုးကတဲပှဲၤအံၤလီၤနီၤ, ကကတၢၢ်ဖဲလီၤ. အဃိန့ၣ်ကိးဂၤဒဲးတၢ်ဘျုးလီၤ. ဒီးအဝဲ ခါဆူမဲာ်ညါ ခါဆူမဲာ်ညါန့ၣ် ဘၣ်ဃးလၢကသံၣ်ကလံၤလၢအဂၤန့ၣ် ယမ့ၢ်ထံၣ်ဒံးလၢ အဝဲတၢ်ကစီၣ်အပူၤမ့ၢ်ဂ့ၤ ဘၣ်ဃးလၢ အဝဲဆူၣ်ချ့ အဝဲအတၢ်ရၤလီၤအပူၤမ့ၢ်ဂ့ၤ မ့ၢ်အိၣ်န့ၣ် အိၣ်လၢပယီၤကျိာ်မ့ၢ်ဂ့ၤ လၢကလီၤဝါကျိာ်မ့ၢ်ဂ့ၤမး ယကတဲကျိာ်ထံက့ၤလၢပှၤကညီ ဒီးကဒုးသ့ၣ်ညါဘၣ်သုယ့ၣ်နီၤ. တၢ်ဘျုးကိးဂၤဒဲး.